ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲးမ့ၢ်နီၤ, တဟါညါအံၤ ဒီးအဝဲဒၣ် နီၢ်နီၢ်ဒီး တၢ်ကစီၣ်ဒီးလၢလီၤတိၢ်လီၤဆီဒီးတအိၣ်နီတမံၤဘၣ်အံၤ, အိၣ်ဒၣ်လၢ တၢ်ဒုးဒုးကဲထီၣ်လၢစဲးပြဲးလၢစဲးပြဲးယါန့ၣ်အိၣ်မ့ၢ်နီၤ. သနာ်က့တၢ်ဂ့ၢ်လၢအရ့ဒိၣ်အီၤဒီး ဒီပုၢ်ဒီဝဲၢ်လၢအဲၣ်ဒိးသ့ၣ်ညါဝဲဒၣ်မ့ၢ်နီၤ, ယဆိကမိၣ်တနီၤဒုးကသ့ၣ်ညါလံနီၤ, တနီၤဒုးကသ့ၣ်ညါလံဒီးအဝဲ ပှၤလၢသ့ၣ်ညါထွဲတဖၣ်ဒီးအဝဲ အဝဲတလိၣ်လၢၤဘၣ်မ့ၢ်နီၤ, ပှၤလၢတသ့ၣ်ညါဒံးဘၣ်တဖၣ်ဒီး အဲၣ်ဒိးသ့ၣ်ညါဝဲမ့ၢ်နီၤ, တဲဝဲဒၣ်တၢ်ဃုထၢတခါအံၤလဲၤတုၤဒံးဖဲလဲၣ်နီၤ. တၢ်ဃုထၢတခါအီၤဒုန့ၣ် ဘၣ်ဃးဝဲဒၣ်လၢ KNU တၢ်မၤဝဲဒၣ် တၢ်ဃုထၢထီၣ်ခိၣ်နၢ်သီနီၤ, အဝဲလၢအပူၤကွံာ်တၢ်မၤ 4 နံၣ်တဘျီ တၢ်တခါလၢတၢ်ယံာ်ဝဲဒၣ်မ့ၢ် 5 နံၣ် 4 နံၣ် 5 နံၣ် 6 နံၣ်နီၤ, အဝဲအတၢ် 17 ဘျီတဘျီအံၤန့ၣ် ဒီးဒ်တဲတ့ၢ်အသိးလီၤ, ဖဲလါမ့ၤ ပှၤဂံၢ်မုၢ်နံၤမုၢ်သီတဘၣ်ဒီး ဖဲလါမ့ၤထီၣ်ဝဲဒၣ် 2 သီနံၤန့ၣ်ဒုး တၢ်ဆၢတဲာ်ပာ်ပနီၣ်ဝဲဒၣ်လၢအဝဲဒၣ်ပဒိၣ်ကွဲၤထူဝ့န့ၣ် ကဲထီၣ်ဝဲကရၢခိၣ်မ့ၢ်နီၤ. ဒီးမ့မ့ၢ်လၢလါမ့ၤ 3 သီတနံၤန့ၣ်နီၤ တၢ်သ့ၣ်ညါက့ၤဝဲဒၣ်လၢ ပှၤလၢကဲထီၣ်ဝဲဒၣ်ပဒိၣ်အဝဲ KNU အဝဲဒၣ် KNU ကရၢခိၣ်ခံအီၤဒုန့ၣ်နီၤ, ကရၢခိၣ်ခံအီၤဒုန့ၣ် မ့ၢ်ဝဲဒၣ်ပဒိၣ်စၢဂ့ၤမ့ၢ်နီၤ, ပဒိၣ်စၢဂ့ၤကဲထီၣ်က့ၤဝဲ, ဒီးအဝဲဒၣ်မ့မ့ၢ်တၢ်ဒိၣ်မူန့ၣ်ဘၣ်ယၤအလီၢ်လီၢ်လီၤမ့ၢ်နီၤ, အဝဲမ့ၢ်ပှၤဟ့ၣ်ကူၣ်ဟ့ၣ်ဖးတၢ်မနုၤ အထွေထွေအတွင်းရေးမှူးမ့ၢ်နီၤ, လၢအဝဲကဲဝဲခီပညီ ယ General Secretary မ့ၢ်အဝဲ General မတၤလဲၣ်သ့ၣ်ညါဘၣ်, မ့ၢ်ကွဲးလၢကလၤဝါကျိာ်န့ၣ် ဘၣ်ယၤ General Internal Affair ဟီနီၤ, Internal Affair နီၤ, အဝဲကဲဝဲဒၣ် Secretary ယဲန့ၣ်မ့ၢ်နီၤ, အခီပညီန့ၣ် အဝဲမ့ၢ်ပှၤဟ့ၣ်ကူၣ်ဟ့ၣ်ဖးတၢ် အထွေထွေအတွင်းရေးမှူးမ့ၢ်နီၤ, ပဒိၣ်တၢ်ဒိၣ်မူန့ၣ်လီၢ်လီၢ်လီၤ. ဒီးပှၤလၢအဘၣ်တွဲဃုာ်တွဲဖဲးမ့ၢ် အခီပညီန့ၣ် ပှၤလၢဘၣ်မၤသကိးတၢ်ဒီးအီၤဟီဒုန့ၣ် တၢတဂၤန့ၣ်မ့ၢ်ဝဲဒၣ်ပဒိၣ်သီသံဘှဲ, ဒီးခံဂၤတဂၤန့ၣ်မ့ၢ်ပဒိၣ်လၢထိမ့ၢ်နီၤ, ပဒိၣ်လၢထိ ဘၣ်တၢ်ကိးလၢဖိဒံမ့ၢ်နီၤ, ဖိဒံဒုဆိပှၤသ့ၣ်ညါအါနီၤ, လၢဘဲကျိာ်လၢညါခါန့ၣ် အဝဲကဲဒဲလူကံဆူၣ်မး, ဒီးအဝဲထူဘီလိယံမ့ၢ်နီၤ လၢ KYO အကျါန့ၣ် ဒ်လဲၣ်ဒ်လဲၣ်အီၤဒုန့ၣ် လွံၢ်ဂၤ ဒီးမ့မ့ၢ်လၢအဝဲတဂၤအီၤဒုန့ၣ် ဘၣ်ဃးလၢပှၤကဲထီၣ်ဝဲဒၣ်စံၣ်ညီၣ်ကွီၢ်ပီၢ်ရီဒိၣ်ကတၢၢ်လၢ KNU အဘျီၣ်ဒိၣ်အီၤဒုန့ၣ် မ့ၢ်ဝဲဒၣ် အဝဲ ပဒိၣ်နီၢ်မံၤအဖိမ့ၢ်နီၤ, နီၢ်မံၤအဖိမ့ၢ်နီၤ, အဝဲပဒိၣ်အဝဲ အပိာ်မုၣ်မ့ၢ်နီၤ, အဝဲမ့ၢ်ဒၣ်နီၢ်မံၤအဖိန့ၣ်လီၤ. အဃိတၢ်န့ၣ် ပှၤယဲၢ်ဂၤအီၤဒုန့ၣ် ဖဲလါမ့ၤ 3 သီနံၤန့ၣ် ဘၣ်တၢ်ပာ်ဂၢၢ်ပာ်ကျၢၤအဝဲသ့ၣ်မ့ၢ်နီၤ. အဝဲတၢန့ၣ် အဝဲပဒိၣ်ကွဲၤထူဝ့, ခံန့ၣ် ပဒိၣ်စီၤစၢဂ့ၤ ကရၢခိၣ်တၢ ကရၢခိၣ်ခံ, ပဒိၣ်သၢ အဝဲသၢပှၤဟ့ၣ်ကူၣ်ဟ့ၣ်ဖးတၢ်အီၤဒုန့ၣ် ထွေထွေအတွင်းရေးမှူးန့ၣ် ပဒိၣ်စီၤတၢ်ဒိၣ်မူ, ဒီးတွဲဖဲးတ့ၢ်န့ၣ်အီၤန့ၣ် ပဒိၣ်သီသံဘှဲ ပှၤလၢမၤသကိးတၢ်တၢဒီး ခံဂၤတဂၤန့ၣ် ပဒိၣ်လၢထိ, ဒီးပီၢ်ရီခိၣ်ကျၢၢ်န့ၣ် ပဒိၣ်မ့ၢ်ဝဲဒၣ်နီၢ်မံၤအဖိမ့ၢ်နီၤ. ဒီးမ့မ့ၢ်လၢ GOC အီၤဒုန့ၣ် ယဆိကမိၣ်ဒီး သီၣ်ထီၣ်ဘၣ်ယၤကယီကယီဘၣ်ဒီး အဝဲဒၣ်ပှၤလၢဒိးန့ၢ်ဘၣ်ဝဲဒၣ်န့ၣ် ကဘၣ်မ့ၢ်ဝဲဒၣ်ပှၤလၢအမံၤဟူသၣ်ဖျါကတၢၢ်မ့ၢ်နီၤ, လၢပှၤအဲၣ်ဝဲကွံဝဲ ပှၤမုၢ်လၢ်အကတၢၢ်ဒီး ဖုကၠီၤနံၤဒီးလီၤ ဆိကမိၣ်ဒီးမ့ၢ်နီၤ. သုမ့ၢ်ပှံဒီးပှံဒီးယၤဒၣ်ဝဲ ဆိကမိၣ်ဘၣ်ဒီးသီၣ်ဘၣ်ယၤလၢဖုကၠီၤနံၤန့ၢ်ကဒါဝဲလီၤမ့ၢ်နီၤ. ဒီးခီဖျိလၢ KNU ကရၢ အဝဲဒၣ်မ့ၢ်ဝဲလၢ အဝဲ KNLA သုးရူးမဲခိၣ်ကျၢၢ်ခံအီၤဒုန့ၣ် အဝဲတဟဲဒီးယွ့သးယံဘၣ်အဃိန့ၣ်မ့ၢ်နီၤ. ဒီးသ့ၣ်တၢ်ဂ့ၢ်တၢ်ကျိၤမၤဝဲယလဲၣ်သ့ၣ်ညါမ့ၢ်နီၤ, ဟဲဒုးဟဲခၢၣ်စးဘၣ်န့ၣ် သနာ်က့ဟဲထီၣ် 100 ဘျဲၣ်ဧါ တဲဝဲဒ်န့ၣ်မ့ၢ်နီၤ. သနာ်က့အီၤဒီး အဝဲပတသ့ၣ်ညါထွဲတၢ်ဂ့ၢ်တၢ်ကျိၤခဲလၢာ်ယံဘၣ်ဒီး အဝဲသ့ၣ်အီၤဒီး တၢ်တယာ်ဝဲဒၣ်လၢဘၣ်ယၤ အဝဲ ကၠီၤနံၤန့ၣ် ကန့ၢ်ဒါဝဲလီၢ်လီၢ်လီၤမ့ၢ်နီၤ. မ့မ့ၢ်ဒ်န့ၣ်အီၤဒီး အဝဲ လၢပှၤလၢ ကဲဂံၢ်ကဲဘါလၢ အဝဲသ့ၣ်ဂီၢ်တပၤဒီး ကသူၣ်ခုသးခုဝဲကအိၣ်စ့ၢ်ကီးလီၤမ့ၢ်နီၤ. သနာ်က့မ့မ့ၢ်လၢ ယဲၢ်တဂၤ တၢ်ပာ်သးဒီး တၢ်ကိၢ်တၢ်ဂီၤတအိၣ်ဘၣ် ဘၣ်မနုၤအဃိလဲၣ်, ပှၤတပာ်ပနီၣ်ဝဲလၢ ပမ့ၢ် KNU ဖိလံၤယံဘၣ်အဃိဒီး ဝဲဒၣ်နာ်က့သ့ၣ် ပတကနၣ်ဃုာ်လၢၤယံဘၣ်မ့ၢ်နီၤ. အဝဲအဃိန့ၣ် ဒ်ပမၤဝဲတၢ်ကစီၣ်လၢကညီဖိတဂၤအကျါအသိးဒီး ယကျဲးစၢးပာ်ဖျါန့ၢ်ဒီပုၢ်ဒီဝဲၢ်ဒ်န့ၣ်လီၤမ့ၢ်နီၤ. အဝဲသ့ၣ်တဘၣ်ထွဲဘၣ်ဃးဒီးပှၤယံဘၣ်မ့ၢ်နီၤ. တၢ်ကရၢကရိနာ်က့ တဘၣ်ထွဲဘၣ်ဃးဒီးယၤနီတဖုစ့ၢ်ကီးဘၣ်မ့ၢ်နီၤ. အဃိတၢ်ဒီး သးအိၣ်ပာ်ဖျါန့ၢ်ဒီပုၢ်ဒီဝဲၢ်ဒ်သိးလၢ ကညီဖိဒံးအဃိဒီး ပပာ်ဖျါန့ၢ်ဒီပုၢ်ဒီဝဲၢ်တၢ်အိၣ်သးမ့ၢ်နီၤ. အဃိန့ၣ်ဒီး ယဆိကမိၣ်ဒီး တၢ်ခဲလၢာ်ဒီးကမၤဝဲလၢအဂ့ၤကတၢၢ်လီၤမ့ၢ်နီၤ, ကလဲၤသးလၢအဂ့ၤကတၢၢ်လီၤ. မ့မ့ၢ်လၢဖုကၠီၤနံၤမ့ၢ်ကဲထီၣ်ကဒါက့ၤဒီး အဝဲ သုးခိၣ်ကျၢၢ်ကၠီၤမ့ၢ်ကဲဒၣ်ဒီး အဝဲသုးရူးမဲခိၣ်ကျၢၢ်ဒီး အဝဲန့ၣ်လၢချစ်သူဒီးကတဲဝဲ တၢ်ဘျုးဖးဒိၣ်လီၤနီၤ, ဝဲတၢ်ဘျုးလၢယဆိကမိၣ်မ့ၢ်နီၤ. ဒ်လဲၣ်ဒ်လဲၣ်ဒီးတဲပၠးအံၤ ဒီပုၢ်ဒီဝဲၢ်ဒ်လဲၣ်လီၤမ့ၢ်နီၤ, တၢ်ကစီၣ်ဂုၤအဂၤဒ်န့ၣ် အိၣ်ဒၣ်လၢတၢ်ကစီၣ်မဟါကၢၤယတဲသ့ၣ်တဖၣ်လီၤ, အိၣ်ဒၣ်လၢ တၢ်ခးလီၤကျိဖးဒိၣ်လၢသုးက့ခံဒီးဘၣ်သံဘၣ်ဝီညီ မဟါကၢၤယတဲလၢသုးက့ခံ လၢထီတထူၣ်ကီၢ်ဆၣ်န့ၣ် ဘၣ်ဒိခဲလၢာ်ယဲၢ်ဂၤမ့ၢ်နီၤ. ဒီးမ့မ့ၢ်လၢ အဝဲဒၣ် သံတသၢဂၤ, ဒီးတၢ်ကစီၣ်ဝဲတခါဒ်န့ၣ် အဲၣ်ဒိးတဲပၠးဒီပုၢ်ဒီဝဲၢ်တစဲးဖိလၢ ကဲဝဲဒၣ်ဖဲလၢအပူၤကွံာ်ဖဲလါအ့ဖြ့ၣ် 29 သီအနံၤန့ၣ်မ့ၢ်နီၤ, လၢမဟါကတလါန့ၣ် ဖဲတၢ်ထီၣ်ခးဝဲဒၣ် အဝဲ ဖဲတၢ်ဒုးကဲထီၣ်ဝဲဒၣ်လၢ ရၤမတံဟီၣ်ကဝီၤပူၤ ခီဘရၣ်သုးကျိၤလၢပယီၤသုးလၢ အကူထီၣ်ကၤထီၣ်ဝဲဒၣ် KNU ဆ့ကၤဒီး KNLA ဆ့ကၤန့ၣ် ထီၣ်ခးဝဲဒၣ်န့ၣ် ပၣ်ဃုာ်ဒီးပယီၤသုးခိၣ်တဂၤဘၣ်တၢ်ခးသံအီၤမ့ၢ်နီၤ. တၢ်ပနီၣ်အမံၤန့ၣ်မုၢ်ကီးယတကွဲးနီၣ်ကွဲးဃါလၢၤဘၣ် သနာ်က့ တၢ်ကစီၣ်ဂၤန့ၣ် ခီဖျိလၢယံာ်လံအလဲၤသးမ့ၢ်နီၤ, အဝဲသံဃုာ်ဝဲဖဲန့ၣ်မ့ၢ်နီၤ. ဒ်လဲၣ်ဒ်လဲၣ်ဟီဒီး တၢ်ဂ့ၢ်တၢ်ကျိၤမ့ၢ်ဒ်လီၤ ပကကွၢ်စးမ့ၢ်နီၤ မတၤတဂၤလၢကကဲထီၣ်ကရၢခိၣ်လီၤတံၢ်လဲၣ်ဟီဒီး ကကွၢ်စးလၢခံတပတီၢ်ဒီး ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်ဒ်လီၤမ့ၢ်နီၤ အဃိန့ၣ် သးဝဲဟဲတဲပၠးသုတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်ဒ်လီၤမ့ၢ်နီၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂၤလၢလီၤတိၢ်လီၤဆီမ့ၢ်အိၣ်ဒိၣ်ဒိၣ်မုၢ်မုၢ်လၢပကညီဖိအကျါဒီး မ့ၢ်ဘၣ်ပာ်ဖျါကပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. အဃိသတးဒီး အဝဲဆိကမိၣ်ဆါခိၣ်နူာ်တဂ့ၤ ဒီပုၢ်ဒီဝဲၢ်နီၤ သူၣ်ဆံးတဂ့ၤသးဟးဂီၤတဂ့ၤ သနာ်က့ဒီး သ့ၣ်နီၣ်က့ၤသုပှၤကလုာ်လၢမံၤခိၣ်သူၣ်လၢ်ကျါသ့ၣ်တဖၣ်မ့ၢ်နီၤ မ့မ့ၢ်လၢတၢ်ကရၢကရိအဖိလံၤဖဲဒၣ် ခိၣ်နၢ်ပဒိၣ်ပပှၢ်အိၣ်ဝဲဒၣ်လီၤတဖုဒီးတဖုန့ၣ် တကိၢ်တၢ်လၢအဝဲသ့ၣ်ဂီၢ်တဂ့ၤ အသ့ၣ်ကျဲၤဘၣ်တလဲဘၣ်လီၤမ့ၢ်နီၤ အဃိန့ၣ်စ့လီၤမ့ၢ်နီၤ အဝဲန့ၣ် ဒ်လဲၣ်ဒ်လဲၣ် အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ ဒီပုၢ်ဒီဝဲၢ် ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစုလၢ်လၢ် ကလဲၤတၢ်ဒီးသုကဖံးကမၤသု မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး နၤလၢအဂ့ၤမ့ၢ်နီၤ ဂီၤနံၤဟါနၤလၢအဂ့ၤ ကိးတၢ်ဂၤဒီး ကဆၢကတီၢ်ဒဲးမ့ၢ်နီၤ တၢ်ဆၢကတီၢ်တဖုလီၤ တၢ်လီၤဆီဒိၣ်ဘၣ်နီၤ တၢ်ဘျုး.